တနံၤညါအိၣ်ဒီးကရၣ်နီၤ, ဘၣ်လဲၤလၢ Oh no. ဘၣ်က့ၤလၢဒၢး, က့ၤမံဘၣ် လဲၤ, ဘၣ်က့ၤ, ဘၣ်လဲၤ ဘၣ်လဲၤ ပှၤညီအိၣ်ယၤ, မၤသးဖုသးလီၤ, ဖုဒဲး, နဟီၣ်လီၤဆီ ပှၤဘျုးလၢ, အီၣ်ကိၢ်ယၤခိၣ်မူလၢ, အီၣ်ကိၢ်ယၤခိၣ်မူ, အီၣ်ကိၢ်ယၤခိၣ်မူ, နအီၣ်ကိၢ်ယၤခိၣ်မူမ့ၢ်, မုၢ်နၤပာ်တ့ၢ်လဲၣ်, ပာ်တ့ၢ်, ဒီးပှၤအီၣ်ကိၢ်ယၤဒီး မုၢ်နီၤနကွၢ် နတယၤတဘၣ်ဒီး, ဒ်ခိၣ်မူကသံဒီး, တခါဆလၢ, ခဲအံၤန့ၣ်, လၢခဲကယဲၢ်, မ့ၢ်နမူကိၢ်ယၤယဲတၢ်ကၢၣ်သး, ဝဲဟးဘၣ်မုာ်လၢမၤကပ့ၢ်အီၣ်တကၠိၢ်ယၤ, န့ၣ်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  အဝဲဆီၣ် အဝဲဆီၣ်, လီၤနံၤဝဲ, ခါဆလၢနၤ, ကလိၣ်ဖိလိၣ်ဝဲ, မၤတပ့ၢ်, နအိၣ်ယၤမ့ၢ်, ဖီထီၣ်တၢ်တပဲဒီး မိၢ်တအဲၣ်ဟးဒီးတမူတကိးတအိၣ်, နနၤလၢဂၤလံ, တၢ်ဆါဘၣ်, တၢ်ဆါဘၣ်တဟူလၢ နမ့ၢ်လဲၣ် နတၢ်ခံဘျီ နဟးကျဲပဒုးဒံးတကွၢ်တၢ်ယဲလီၤ, ဒီးဘျီ, တမ့ၢ်ကဲဆိက့မ့ၢ်ဧါ, ပျံၤတၢ်တ့တမ့ၢ်တၢ်ဖိသၣ်န့ၣ်, အပဒုးဒံးတၢ်, တဲဘၣ်, အမ့ၢ်တပျုၢ်တဲနၤဝဲလၢ မ့ၢ်တၢ်ချံကျ့ဧါ, ဒီး နဟးမ့ၢ်တၢ်ချံကျ့ဧါ, တၢ်ယူမိၢ်န့ၣ်, တၢ်လဲၤကွၢ်ဒီးတၢ်မိၢ်ဒီး တအဲၣ်, နတၢ်လဲၤကွၢ်မနုၤလီၤ, စီၤန့ၣ်လၢၤဘၣ်ယဲ, စီၤန့ၣ်လၢၤဘၣ်, စီၤန့ၣ်လၢၤဘၣ်, ယဲစီၤ, ညါနသံကွၢ်ဒံး, နကလဲၤကွၢ်တၢ်န့ၣ် ဖးရၤယၤ, ဒီး အမ့ၢ်သရၣ်ပကတဲဧါ, သရၣ်ခိၣ်န့ၣ်ဒီး, ပမိၢ်န့ၣ် ပတၢ်လဲၤကွၢ်တၢ်ဒီး ပတမုၢ်တကိးတအိၣ်ဘၣ် ပတၢ်လဲၤတဂၤတအဲၣ်, ဟးတုၤလၢနတဲဝဲညီ မဲာ်တကျ့ဘၣ်, မဲာ်တကျ့န့ၣ်ထံကျဲဒ်ဒီး မဲာ်ဘျီဧါ, ကဲမး, ပတဲနကလဲၤကွၢ်တၢ်န့ၣ်, ဖးမုာ်ယၤ, မ့ၢ်မနုၤကဟဲလဲၣ်နီၤ, မနုၤကဟဲလဲၣ်ဖုဒိၣ်, ပဒ့ပဒ့, မနုၤကဟဲလဲၣ်ပဒ့, အနကၠီစီၤသး, မနုၤကဟဲလဲၣ်ပဒ့, တဲပၠးသုမုာ်ဘၣ်ဒီး, တုၤကီၢ်ညီမုၢ်ကဘၢထွံၣ်ဘၢထီလီၤ, အူ, အူလဲၣ်, အူယဲလီၤ, ပသးတၢ်မုၢ်နီၤဒီး, ကဲပဒ့, ယဲ, ကၠီစီၤသးနီၤ, စီၤသး, ယဲပဒ့ဧၢ ကၠီကၠီနၤ, မ့ၢ်စ့မး တဲဒီးသ့ၣ်ညါအံၤ, မိၢ်တၢ်လဲၤယနီၤ, အဲၣ်ဒိးလဲၤ, ယန့ၣ်တဲပၠးသုနီၤ, အကဲဝဲလၢ, ယဲပကိးမနုၤလဲၣ်, လၢကီၢ်နွံန့ၣ်, အကဲ, ကၠီလီၤအဲၣ်ယီၤ, လါစ့ဖီယီၤ, စီၤဖ့ယီၤ, စီၤကူယီၤ, ဘီမုၢ်ဂၤလဲၣ် ဒၢလွဲဆၢ, သဲသဲအဲၣ်လး, တ့တ့, အကဟဲမး, အတဲအကဟဲ, အကဟဲသးဝံၣ်တၢ်ဖးန့ၣ်လီၤ, ဘီန့ၣ်ယမိၢ်သးလံဒီး ယမိၢ်တအဲၣ်, တဲဒၢလွဲဆၢသဲသဲကဟဲပှၢ်တၢၢ်လီၤ, လိၣ်ဧါ, အမ့ၢ်ဟဲန့ၣ် ကၠီကလဲၤဖျဲန့ၣ်နမိၢ်စ့လီၤ, တဲကီၢ်တအိၣ်ဘၣ် မ့ၢ်နမိၢ်န့ၣ်, ကၠီမၤထံပြဲး, အမ့ၢ်ဘၣ် အကဲဝဲဒၣ်ယတၢ်လဲၤဘီဒုး, ယမိၢ်တအဲၣ်ဘၣ်န့ၣ် လၢတၢ်ဂ့ၢ်မနုၤအတဲ ယတကိးတအိၣ်ဘၣ် ဟးနၢ်ကၠိတဂ့ၤ တဲကပှၤကလူၤထိၣ်ယၤဒီး အတဲ, နကၠီပာ်ယဲ နကၠီပာ်ယဲ, လ့နကၠီပာ် နကၠီပာ် လ့နကၠီကလဲၤစၢၤနၤပျးလဲၣ် ကွၢ်လဲၤနကၠီ နကၠီလဲၤစၢၤနၤပျးလီၤ နမိၢ်အဲၣ်ဝဲလီၤ, နတဲနမၤတပ့ၢ်အီၤမ့ၢ်ဧါ, ယၤန့ၣ်, အါလၢ, တမ့ၢ်တနၢ်ဟူအီၤ, သဲသဲ, ဘျီဒၢလၢဆၢ, ပကန့ၣ်, သးဝံၣ်ဒၣ်မံၤဒိၣ်သးဒိၣ်ဒီး, ဘၣ်လၢယၤ, တၢ်နမၤခးဆ့လိၣ်ထူဘီဘၣ်ဒၣ် အမူပျး, မူပျး, နမ့ၢ်လဲၤန့ၣ်, သဲသဲန့ၣ်ယတၢ်နီၤ, ဒၢလၢဆၢဝံၤလီၤနီၤ, ပမ့ၢ်ဝဲ မ့ၢ်ဟဲဂ့ၤဘၣ်ကိးလီၤ, တၢ်ဘျုး.